ကဲ ဒီပုၢ်ဒီဝဲၢ်တံၤသကိးသ့ၣ်နီၤ, ခဲခါန့ၣ် ဟဲတုၤလၢအဝဲဒၣ် မီပၢၤခိၣ်လၢမဲၢ်တရံးခံဝါ ပကိးလၢကညီကီၢ်တခီ, ယဟဲတုၤဖဲန့ၣ်ဒီး ယဟဲကၠီၤအဝဲဒၣ်တၢ်မၤဘူၣ်နီၤ, ယကဖးဖျါထီၣ်ဝဲဒၣ်ဆိပာ်စၢၤပှၤလၢအဆှၢဃီၤတၢ်မၤဘူၣ်ဖဲမဂီၤတဂၤအမံၤန့ၣ်လီၤ. ပှၤလၢအဆှၢဃီၤတၢ်မၤဘူၣ်တဂၤန့ၣ် ဆှၢဃီၤဝဲဒၣ်လၢညါတဘျီလံ မၤစၢၤဘၣ်ဃးဒီးဘုဘ့ၣ်ဘုသးပှ့ၤလၢညါ, အဃိဒီးတၢ်တဝီညါအဝဲဒၣ်ဆှၢဃီၤဝဲဒၣ်န့ၣ် ပှၤလၢအဆှၢဃီၤတၢ်န့ၣ် မံၤဝဲဒၣ်လၢ မြဆွေ, မြဆွေ န့ၣ် အိၣ်ဝဲဒၣ်လၢ Washington, လၢ Washington လၢကီၢ်အမဲရကၤ, အဝဲဒၣ်ဆှၢဃီၤဝဲဒၣ်စ့ဖဲမဂီၤန့ၣ် ခဲလၢာ်န့ၣ် 11,374 ဘး, 11,374 ဘးန့ၣ် ယလဲၤထုးထီၣ်န့ၢ်ကိးဘၣ်ဒဲးလီၤ, တၢ်အပိာ်မုၣ်တအိၣ်ဘၣ်, ဒီးအဝဲဒၣ် မၢလီၤဃာ်ယၤလၢတၢ်မၤဘူၣ်တခါအံၤန့ၣ် မ့ၢ်ဟ့ၣ်မၤစၢၤလၢတၢ်သူၣ်ထီၣ်အိၣ်ဘှံးန့ၣ် တၢ်မၤလိအဂီၢ်န့ၣ် စ့ခဲလၢာ်န့ၣ် 50,000 အဃိသတးဒီးန့ၣ်ဒီး န့ၢ်ဝဲဒၣ်ဖဲန့ၣ်န့ၣ် 50,000, ဒီးလၢစ့အဂၤတခါကဒီးန့ၣ် မ့ၢ်ပှ့ၤန့ၢ်ဝဲဒၣ် KNDO အဘုသးခဲလၢာ်န့ၣ် ဃိးတဲ, ဃိးတဲဒီးလီၤလၢဝဲဒၣ်စ့ 46,040, ဒီးအစ့န့ၣ်အိၣ်ပိာ်က့ၤဝဲဒၣ် 17,034 ဘး, အဝဲဒၣ်တဲဝဲဒၣ်လၢဟ့ၣ်လီၤယၤ သိပှ့ၤချါပှ့ၤလၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် ပစံးဘျုးဘၣ် ပဒီပုၢ်ဝဲၢ်မြဆွေဒိၣ်မး အိၣ်လၢ Washington လၢကီၢ်အမဲရကၤ, အဃိသတးဒီးအဝဲအံၤန့ၣ်ဒီး တကၠိဖိန့ၣ်ဒီး ယကလဲၤဟ့ၣ်လီၤဝဲဒၣ်စ့တခါအံၤန့ၣ် လၢသရၣ်လၢပှၤဘၣ်မူဘၣ်ဒါသ့ၣ်တဖၣ်အစုပူၤန့ၣ်လီၤ. အဃိသတးဒီးအဝဲအံၤဒီး ဖးဖျါထီၣ်ဆိပာ်စၢၤပှၤလၢအမၤစၢၤတၢ်အမံၤထဲထဲအံၤပာ်စၢၤလီၤနီၤ. တၢ်ဘျုးလီၤ.